ယတဲမုၢ်က story လၢအလီၤပျံၤတခါဘျီဒ်န့ၣ် ထဲလီၤယတဲန့ၣ် ယကစၢ်ပျံၤတၢ်နီၤ. အဃိသတးန့ၣ် ယက post န့ၢ်သု story လၢအဘၣ်ဃးလၢတၢ်အဲၣ်တကပၤနီၤ. ခဲမုၢ်ဆ့ၣ်မးန့ၣ် ယက post န့ၢ်သုလၢအလီၤပျံၤခါအဃိန့ၣ် သုကွၢ်လၢမုၢ်ဆါခီနၢ်ဟူဧါ. တၢ်လီၤပျံၤတခါန့ၣ် ယၤယပျံၤတၢ် ယတအဲၣ်ဒိးလၢသုမံတန့ၢ် သုမံတဘူၣ်ဘၣ်န့ၣ်အဃိန့ၣ် ယကတဲပျးသုဝဲဒၣ် love story တခါအံၤနီၤ. အဝဲန့ၣ် အနီၢ်ကီၢ်လီၤနီၤ. ယလဲၤဖးဝဲဒၣ်လၢအဝဲန့ၣ် Reddit နီၤ, Quora Reddit နီၤ, ဒ်သိးပှၤ post လီၤဝဲဒၣ် အနီၢ်ကစၢ်တၢ်လဲၤခီဖျိမးနီၤ. ဒီးပှၤတဂၤဝဲအံၤန့ၣ်နီၤ အဝဲန့ၣ် အဝဲတပာ်ဖျါထီၣ်ဝဲဒၣ်အမံၤဘၣ်နီၤ. ဒီး share ဝဲဒၣ် story လၢအပူၤကွံာ် 9 နံၣ်လံနီၤ. အဃိန့ၣ် တၢ်ဝဲအံၤန့ၣ် ကဲထီၣ်ဝဲဒၣ် ဖးယံာ်ဖိလံနီၤ. နာ်က့ တဲဝဲဒၣ်နီၤ မ့ၢ်ဝဲဒၣ်ဖဲလၢ September 15 သီ 2010 ဖဲန့ၣ်နီၤ, မ့ၢ်ဝဲဒၣ်နံၤအဆိကတၢၢ်တနံၤလၢယထံၣ်ဘၣ်ဝဲဒၣ်ပိာ်မုၣ်ဝဲအံၤနီၤ. ဒီးမ့ၢ်ဝဲဒၣ်ဖဲလၢပထီၣ်ဝဲဒၣ် engineer college ကၠိ 2 နံၣ်တနံၤတဝဲ, ဒီးအဝဲမ့ၢ်ဝဲဒၣ်ကၠိဖိအသီတဂၤတဝဲ, ဒီးမ့ၢ်စ့ၢ်ကီးဝဲဒၣ်ပိာ်မုၣ်တဂၤလၢအဒိၣ်တၢ်ဂ့ၤကတၢၢ်လၢယမဲာ်ချံပူၤလၢ college ကၠိဝဲန့ၣ်လီၤ. ဒီးအဝဲဆ့ၣ်နီၤဝဲဒၣ်လၢခါဆ့ၣ်နီၤလၢအလီၢ်ခံကတၢၢ်တကျိၤတဝဲနီၤ. ဒီးအမၤဝဲဒၣ်သးဒ်သိးလၢ အမ့ၢ်ပှၤကစံးဒုဖိလၢအမဲာ်ဆှးဒၣ်သ့ကန့ၣ်စ့ၢ်မ့ၢ် ဒီးယစံးဝဲဒၣ်သပှၢ်တၢၢ်လီၤနီၤ, ယကွၢ်အီၤဂ့ၤဝဲဒၣ်ဒိၣ်နီၢ်မးနီၤ. ဘၣ်ဆၣ်ဒီးယကလဲၤတဲဒၣ်ဒီးအီၤန့ၣ် ယလဲၤတဲတၢ်ဒီးအီၤတဘူၣ်ဘၣ်. မုၢ်နံၤမုၢ်သီသ့ၣ်တဖၣ်န့ၣ် လဲၤပူၤကွံာ်ဝဲဒၣ်တဘျုးနံၤတဘျုးသီနီၤ. တုၤဝဲဒၣ်လၢ ပဒိးစဲဝဲဒၣ် semester တၢတခါမ့ၢ်နီၤ, စံးတၢ်န့ၣ် တၢတဝီဒီးပဒိးစဲဝဲဒၣ်နီၤ. ဒီးယဒိးစဲဝဲဒၣ်ဝံၤဒီးယဟဲက့ၤထီၣ်ဝဲဒၣ်လၢ တီၢ်ဒၢချၢအဆၢကတီၢ်န့ၣ် ယကမၢကမၣ်ဘၣ်သးလၢအဝဲဆၢထၢၣ်ဝဲဒၣ်လၢဖဲန့ၣ်, ဒီးအဝဲကွၢ်ဃီၤယၤဒီးအဝဲနံၤကမှံထီၣ်ဝဲ, ဒီးအဝဲတဲဝဲဒၣ်ယၤလၢနီၤ, တနံၤညါအံၤန့ၣ် ယကလဲၤအီၣ်ဝဲဒၣ်မုၢ်ဆါခီတၢ်အီၣ် ယသကိးတအိၣ်နီတဂၤဘၣ်, အဃိသတးန့ၣ် နလဲၤသကိးတၢ်ဒီးယၤသ့ဧါနီၤ. ဒီးလၢယသးကံၢ်ပူၤဒ်န့ၣ်နီၤ, တၢ်သူၣ်ခုသးခုလူၤဘၢကွံာ်ယၤ, ဒီးယအၢၣ်လီၤဝဲဒၣ်, ဒီးဖဲန့ၣ်န့ၣ် ပဝဲခံဂၤန့ၣ် ပလဲၤအီၣ်ဝဲဒၣ်မုၢ်ဆါခီတၢ်အီၣ်ဒၣ်ဝဲ. တၢ်ဒီတနၤညါန့ၣ်န့ၣ်နီၤ, ယမံဝဲဒၣ်တန့ၢ်ဘၣ်. စးထီၣ်လၢယအီၣ်သကိးတၢ်အီၣ်ဒီးမုၢ်ဆါခီတၢ်အီၣ်ဝံၤန့ၣ်နီၤ, ယဆိကမိၣ်ဝဲဒၣ်အဂ့ၢ်အကျိၤ, ယထံၣ်မှံဝဲဒၣ်မဲာ်သးဖိနီၤ, ဒီးတၢ်ကတိၤသ့ၣ်တဖၣ်နီၤ, ဒီးကိးဆၢကတီၢ်ဒဲး ကိးဆၢကးဒဲးတဝဲန့ၣ်နီၤ, ယခိၣ်နူာ်ပူၤန့ၣ် အိၣ်ဒၣ်ထဲလၢပိာ်မုၣ်ဝဲအံၤလီၤနီၤ. ဒီးလီၢ်ခံတနံၤတဝဲန့ၣ်နီၤ, တၢ်မၤသးဒ်သိးဝဲန့ၣ်ကဲထီၣ်ကဒီးဝဲဒၣ်နီၤ. တဘျီညါအီၤဒ်န့ၣ်နီၤ, အဝဲအိၣ်ခိးဝဲဒၣ်လၢယဒိးစဲဝံၤ ယကဟဲက့ၤထီၣ်ဝဲဒၣ်နီၤ. ဒီးဖဲန့ၣ်န့ၣ်နီၤ, ယတူၢ်ဘၣ်ဝဲဒၣ်လၢ Cupid နီၤ, စံးတၢ်န့ၣ် တၢ်အဲၣ်အမုၢ်ဃါဖိတဖၣ်န့ၣ်နီၤ, ဒုးထံၣ်လိာ်သးဒီးယၤဒီးအီၤလီၤနီၤ. ဒီးတၢ်မၤသးဒ်န့ၣ်နီၤ, ကဲထီၣ်ဝဲဒၣ်တဘျုးသီတဝဲနီၤ. ဒီးတုၤဝဲဒၣ်လၢတၢ်ဒိးစဲအကတၢၢ်တနံၤတဝဲန့ၣ်နီၤ, ယပာ်ဒူထီၣ်ဝဲဒၣ်ယသး, ဒီးယသံကွၢ်ဝဲဒၣ်အ phone နီၣ်ဂံၢ်, ယဃ့ဝဲဒၣ်အ phone နီၣ်ဂံၢ်, ဒီးအဝဲဟ့ၣ်ဝဲဒၣ်ယၤအ phone နီၣ်ဂံၢ်ဒၣ်ဝဲ. ဖဲန့ၣ်န့ၣ် ပစးထီၣ်တဲတၢ်, ပစးထီၣ်ဒ်သိး text ဝဲဒၣ် message ဒ်န့ၣ်ဒၣ်ဝဲနီၤ. ဒီးပတဲတၢ်နီၤ, ဒ်န့ၣ်တဝဲန့ၣ်နီၤ, တဘျုးသီညါ, ဒီးလီၢ်ခံတၢ်ဒိးစဲဝံၤ ခံသီသၢသီဝံၤအလီၢ်ခံတဝဲန့ၣ် ပဒိးန့ၢ်ဘၣ်ဝဲဒၣ်တၢ်ဆၢတဝဲ. ဖဲန့ၣ်တဝဲန့ၣ် အဝဲအလံာ်အမါတဂ့ၤဝဲဒၣ်လၢလံာ်မိၢ်ပှၢ်ခံဘ့ၣ်တဝဲ, ဒီးအဝဲကိးယၤ phone ဒီးအဝဲဟီၣ်ဝဲဒၣ်, ဒီးယတဲဝဲဒၣ်အီၤနီၤ, တဘၣ်ဘၣ်ယိၣ်တဂ့ၤ, ယကမၤစၢၤဝဲဒၣ်နၤ, ဘၣ်မနုၤဃိလဲၣ်, ယမၤလံာ်ဖျဲးဒီးလၢတီၢ်ပူၤန့ၣ် ယမ့ၢ်ဝဲဒၣ်ပှၤလၢအမၤဂ့ၤကတၢၢ်အဃိသတးန့ၣ် ယမၤစၢၤဝဲဒၣ်အီၤ. ဒီးယသးခုစ့ၢ်ကီးဝဲဒၣ်လၢယထံၣ်ဘၣ်ဝဲဒၣ်အီၤ ဒီးယအိၣ်ဘၣ်ဝဲဒၣ်လၢအကပၤဒ်န့ၣ်အဃိန့ၣ် ယမၤစၢၤဝဲဒၣ်လံာ်န့ၣ်နီၤ, ကဲဒၣ်လၢတၢ်မၤမုာ်ယသးဖးဒိၣ်တခါလီၤနီၤ. ဒီးဖဲလၢကၠိက့ၤထီၣ်ကဒီးက့ၤအသီတဝီန့ၣ်နီၤ, ဘၣ်တၢ်ဟ့ၣ်ကဒီးပှၤတၢ်ဒိးစဲသီတဘျီ လၢပကဒိးစဲဘၣ်ကဒါက့ၤဝဲဒၣ်လံာ်လၢပလီၢ်တဲာ်သ့ၣ်တဖၣ်မ့ၢ်ဂ့ၤ, မၤတဂ့ၤသ့ၣ်တဖၣ်မ့ၢ်ဂ့ၤ, ဒီးဖဲန့ၣ်တဝဲန့ၣ်နီၤ, အဝဲလံာ်ခံဘ့ၣ်လၢအမၤတဂ့ၤဒီးအဒိးစဲတ့ၢ်ဝဲဒၣ်တဘျီန့ၣ်နီၤ, ခီဖျိလၢယမၤစၢၤအဃိန့ၣ် အဝဲဒိးစဲဝဲဒၣ်တဘျီညါအံၤ ဒီးန့ၢ်ဘၣ်ဝဲဒၣ်အမါဂ့ၤ, ဒီးအဝဲသူၣ်ခုသးခုဝဲဒၣ် ဒီးစံးဘျုးဝဲဒၣ်ယၤလၢယမၤစၢၤအီၤန့ၣ်လီၤ. ဒီးယသံကွၢ်အီၤမ့ၢ်နီၤ, လၢကလဲၤအီၣ်သကိးတၢ်ဒီးယၤကသ့ဧါနီၤ, ဒ်သိးလၢပလဲၤဝဲဒၣ် date ပိာ်စးဒ်န့ၣ်ဒၣ်ဝဲ, ဒီးအဝဲအၢၣ်လီၤဝဲဒၣ်, ဒီးအဝဲန့ၣ်မ့ၢ်ဝဲဒၣ်အဆိကတၢၢ်တဘျီလၢပလဲၤသကိးဝဲဒၣ်လၢတၢ်ချၢ, ပဟးကသုၣ်ကသီဒီးပလဲၤအီၣ်ဝဲဒၣ်တၢ်, ဒီးမုၢ်နံၤသ့ၣ်တဖၣ်န့ၣ်နီၤ, လဲၤပူၤကွံာ်ဝဲဒၣ်တဘျုးနံၤဒၣ်ဝဲနီၤ, ဒီးပစးထီၣ်ကတိၤသကိးတၢ်နီၤ, ပထံၣ်လိာ်သးလၢကၠိကရၢၢ်ပူၤနီၤ, ဒီးပဝဲခံဂၤဒၣ်ဝဲန့ၣ်နီၤ, ပသူဝဲဒၣ်တၢ်ဆၢကတီၢ်, ဒီးခံဂၤလၢာ်ဒၣ်ဝဲန့ၣ် ပသူၣ်ခုသးခုဝဲဒၣ် ဒီးပသးဖှံဝဲဒၣ်. ယသကိးသ့ၣ်တဖၣ်ကိးဂၤဒဲးသ့ၣ်ညါဝဲဒၣ်လၢ ယစဲးဝဲဒၣ်ပိာ်မုၣ်ဝဲအံၤန့ၣ်လီၤနီၤ. ယစဲးဝဲဒၣ်တုၤဒၣ်လဲာ်လၢ ယမ့ၢ်တထံၣ်ဘၣ်အီၤန့ၣ် ယအိၣ်ဝဲဒၣ်တသ့ဘၣ်နီၤ. ယအဲၣ်ဒိးထံၣ်ဝဲဒၣ်အီၤကိးမုၢ်နံၤဒဲး ဒီးယဆၢမုၢ်လၢ်လၢအဝဲကတူၢ်ဘၣ်ဝဲဒၣ်တမံၤဃီဒ်သိးယၤလီၤ. ဒီးဖဲလၢပထီၣ်ကၠိတုၤဝဲဒၣ်လၢအကတၢၢ်တနံၣ်ဒၣ်ဝဲန့ၣ် မ့ၢ်ဝဲဒၣ်လၢအဝဲအ birthday နီၤ, အနံၣ်အိၣ်ဖျဲၣ်ဆၢက့ၤအမုၢ်နံၤနီၤ, မ့ၢ်ဝဲဒၣ်လၢ 8th semester ဖဲန့ၣ်လံ. ဒီးဖဲန့ၣ်န့ၣ် ယပာ်ကီၤဃာ်ဝဲဒၣ်စ့ အိၣ်ဝဲဒၣ်တစဲးဖိ, ဒီးယပာ်လီၤသးလၢယကပှ့ၤန့ၢ်ဝဲဒၣ်ဆ့ကၤတဘ့ၣ်လၢအဝဲသးလီဝဲဒၣ် ဒီးယလဲၤပှ့ၤဝဲဒၣ်ဆ့ကၤတဘ့ၣ်န့ၣ် ဒီးယဘိၣ်ထီၣ်ဝဲဒၣ်ဒ်သိးတၢ်ဟ့ၣ်တဝဲ, ဒီးယအိၣ်ခိးဝဲဒၣ်လၢအဝဲကဟဲဝဲဒၣ်န့ၣ်လီၤ. ဒီးတၢ်တနံၤန့ၣ် ယဆၢတဲာ်လီၤစ့ၢ်ကီးဝဲဒၣ်အသးလၢယကဃ့အဲၣ်ဝဲဒၣ်အီၤန့ၣ်လီၤ. ဒီးယသးဖျၢၣ်တဝဲန့ၣ်နီၤ, အစံးလ့ၣ်လိာ်ဝဲဒၣ်လီၤဂာ်ဝဲဒၣ်ဒ်သိးလၢတမံးနံးန့ၣ် ယသးဖျၢၣ်န့ၣ်နီၤ, အစံးညါလၢအထံၣ်လၢအကထိထဲန့ၣ်ညါန့ၣ်လီၤ. ဒီးယအိၣ်ခိးဝဲဒၣ်ဒီနၣ်ရံၣ်ဒၣ်ဝဲ ဒီးအဝဲဟဲပၢၢ်ထီၣ်ဝဲဒၣ်နီၤ. ဒီးဒ်ညီနုၢ်အသိးလီၤ, အဝဲဟဲဃီၤဝဲဒၣ်လၢယအိၣ်, ဒီးအမဲာ်သးဝံၤန့ၣ် ပှဲၤဝဲဒၣ်ဒီးတၢ်နံၤကမှံဒၣ်ဝဲနီၤ. ဒီး ယဆိကမိၣ်ဝဲဒၣ်လၢဘၣ်သ့ၣ်သ့ၣ်အဝဲကသ့ၣ်ညါဝဲဒၣ်လၢတၢ်လၢယကတဲပၠးအီၤလီၤနီၤ. ဒီးပလဲၤဝဲဒၣ်လၢတၢ်အီၣ်ကျါ, ဒီးပဆ့ၣ်နီၤဝဲဒၣ်လၢ တၢ်သနၢၣ်တတီၤတဝဲ, ဖဲန့ၣ်တဝဲန့ၣ် ပစးထီၣ် order ဆိဝဲဒၣ်တၢ်အီၣ်, ဒီး ယဆ့ၣ်နီၤလီၤဝဲဒၣ်နီၤ, ဒီးယဆၢတဲာ်ဝဲဒၣ်လၢယကတဲဝဲဒၣ်အီၤလၢယအဲၣ်အီၤဆံးဒိၣ်လဲၣ်အဂ့ၢ်န့ၣ်လီၤ. ဒီး ဖဲန့ၣ်စ့ၢ်ကီးန့ၣ်နီၤ, အဝဲတဲစ့ၢ်ကီးဝဲဒၣ်ယၤလၢ အဝဲအိၣ်ဒီးတၢ်ကစီၣ်ဖးဒိၣ်တခါလၢအဝဲကတဲပၠးဝဲဒၣ်ယၤ, ဒီးအဝဲတဲဝဲဒၣ်ယၤလၢနီၤ, အဝဲ engage ဝဲဒၣ်လံနီၤ, စံးတၢ်န့ၣ် အဝဲအဲၣ်တီဝဲဒၣ်ဒီးပိာ်ခွါအဂၤတဂၤနီၤ. ဖဲန့ၣ်န့ၣ်နီၤ, ယတူၢ်ဘၣ်ဝဲဒၣ်တဘျီဃီလၢယတၢ်အိၣ်မူဒီတခါညါအံၤန့ၣ်နီၤ, ကဲထီၣ်ဝဲဒၣ်ခိၣ်ခံကျၢၢ်လးခဲလၢာ်ခဲဆ့လီၤနီၤ. ယတဲတၢ်တထီၣ်လၢၤနီတထံၣ်ဘၣ်. ဒီးတၢ်လၢယဆိကမိၣ်ပာ် ဒီးတၢ်လၢယတူၢ်ဘၣ်သ့ၣ်တဖၣ်န့ၣ်နီၤ, လၢအဝဲအဂီၢ်န့ၣ်နီၤ, လီၤဂာ်လၢတၢ်မၤဟးဂီၤဝဲဒၣ်လၢတကတီၢ်ဃီအပူၤဖဲန့ၣ်ဒၣ်ဝဲနီၤ. ဒီးတၢ်လၢယတဲသ့န့ၣ်နီၤ, မ့ၢ်ဒၣ်ထဲလီၤ ယတဲအီၤလၢ ယသးခုစဲနၤလီၤနီၤ. ဒီး ယဟ့ၣ်လီၤဝဲဒၣ်တၢ်ဟ့ၣ်လၢယအဲၣ်ဒိးဟ့ၣ်ဝဲဒၣ်အီၤ, ဒီးယပာ်မၤအသးဒ်သိးလၢ ယတတူၢ်ဘၣ်တၢ်နီတမံၤဘၣ်, ယပာ်ခူသူၣ်ဝဲဒၣ်တၢ်တူၢ်ဘၣ်သ့ၣ်တဖၣ်နီၤ. ဝံၤဒီးယက့ၤဆှၢဝဲဒၣ်အီၤလၢဟံၣ်, မ့ၢ်ဝံၤဒီးယလဲၤဝဲဒၣ်လၢတၢ်လီၢ်လၢတၢ်ဘှံးတၢ်ဘှီတတီၤ, ဖဲန့ၣ်န့ၣ် ယစးထီၣ်ဟီၣ်ဝဲဒၣ်လီၤ. ယဟီၣ်ဝဲဒၣ်ဒ်သိးပှၤဖိသၣ်, ဒီးယပၢၢ်ဝဲဒၣ်ယသးတန့ၢ်ဘၣ်, ဒီးယဟီၣ်ဝဲဒၣ်လၢာ်သူၣ်လၢာ်သးလီၤဂာ်ဒ်သိးပှၤဖိသၣ်တဂၤလၢ တၢ်လၢအအဲၣ်ဝဲဒၣ်လၢအတၢ်အိၣ်မူပူၤ, တၢ်လၢအအဲၣ်ဝဲဒၣ်ဒိၣ်ကတၢၢ်တမံၤလီၤမၢ်သဒၣ်အီၤဝဲဒၣ်န့ၣ်လီၤ. ဒီးယတလဲၤဝဲဒၣ်ကၠိတဘျုးသီဖဲန့ၣ်ဒၣ်ဝဲ, ဒီးအဝဲစးထီၣ်ကိးယၤ phone ဘၣ်ဆၣ်ဒီး ယတဖီၣ်ဝဲဒၣ် phone ဘၣ်နီၤ. ဒီးလၢလီၢ်ခံတသီခံသီဒီးယလဲၤထီၣ်ကၠိဒီးအဝဲဟဲသံကွၢ်ယၤနီၤ, တဲဒၣ်လၢ ဘၣ်မနုၤဃိလၢနတဟဲထီၣ်ကၠိလဲၣ်, ဒီးဘၣ်မနုၤဃိလၢနတဖီၣ် phone ဘၣ်လဲၣ်. ဒီးယတဲဝဲဒၣ်အီၤနီၤ, ခီဖျိလၢယတၢ်မၤအါအဃိနီၤ, ဘျီဖဲန့ၣ်န့ၣ် ယဟးရှဲဝဲဒၣ်အီၤ, ဒီးယတအဲၣ်ဒိးကတိၤတၢ်ဒီးအီၤဘၣ် ခီဖျိလၢယတၢ်တူၢ်ဘၣ်အဃိ, ဖဲန့ၣ်ဒၣ်ဝဲန့ၣ်နီၤ အဝဲဟဲဝဲဒၣ်လၢယအိၣ်နီၤ, ဒီးအဝဲသံကွၢ်ဝဲဒၣ်ယၤနီၤ, ဘၣ်မနုၤဃိလၢယမၤအသးဒ်န့ၣ်လဲၣ်နီၤ, ဒီးယကွၢ်ထီၣ်ဝဲဒၣ်လၢအမဲာ်သး ဒီးယထံၣ်ဝဲဒၣ်လၢအမဲာ်ချံပူၤန့ၣ် ပှဲၤဝဲဒၣ်ဒီးမဲာ်ထံန့ၣ်လီၤ. ဖဲန့ၣ်န့ၣ် ယသ့ၣ်ညါလီၤဝဲဒၣ်လၢ ယပာ်မၤအသးဒ်တသ့လၢၤဘၣ်, ဒီးယဟးရှဲအီၤဒၣ်လဲာ်တသ့ဘၣ်. ဒီးတၢ်ဆၢကတီၢ်အိၣ်တ့ၢ်ဒၣ်စှၤသီလၢတချုးလၢအဝဲဖျီအသးဒံးဘၣ်, ဒီးယကသူဝဲဒၣ်တၢ်ဆၢကတီၢ်သ့ၣ်တဖၣ်အံၤ ဂ့ၤဂ့ၤဘၣ်ဘၣ် ဒ်သိးလၢအပူၤကွံာ်လီၤ. ဒီးဖဲန့ၣ်ဒၣ်ဝဲန့ၣ် ယပၢၤဃာ်က့ၤဝဲဒၣ်ယသူၣ်ယသး, ဒီးပလဲၤသကိးက့ၤသကိးဒီး အီၣ်သကိးအိၣ်ဒီးတၢ်နံၤကမှံဒၣ်ဝဲဒ်အပူၤကွံာ်အသိး, ဘၣ်ဆၣ်ဒီးလၢယသးကံၢ်ပူၤတခီန့ၣ်နီၤ, လီၤဂာ်ဝဲဒၣ်ဒ်သိးဒီတဘ့ၣ် ဘၣ်ဆဲးဝဲဒၣ် ဒီးအိၣ်တ့ၢ်ဝဲဒၣ်လၢယသးဖျၢၣ်ပူၤအသိးန့ၣ်လီၤ. ဒီးတချုးကၠိပျၢ်ဘၣ်ဒီး အဝဲဟ့ၣ်လီၤဝဲဒၣ်ယၤခးတဘ့ၣ်, ဒီးအမ့ၢ်ဝဲဒၣ်အတၢ်ဖျီလံာ်ကွဲမုာ်ဒၣ်ဝဲ, ဒီးယအၢၣ်လီၤဝဲဒၣ်လၢ ယကလဲၤဝဲဒၣ်အဝဲအတၢ်ဖျီဒၣ်ဝဲန့ၣ်လီၤ. ဘၣ်ဆၣ်ဒီးယဒိးန့ၢ်ဘၣ်စ့ၢ်ကီးဝဲဒၣ်တၢ်မၤလၢဝ့ၢ်အဂၤတဖျၢၣ်, ဒီးလၢစှၤသီအပူၤန့ၣ်နီၤ ယကဘၣ်စးထီၣ်ဝဲဒၣ်တၢ်မၤန့ၣ်လီၤ. ဒီးတချုးဒ်လၢအဝဲအတၢ်ဖျီတုၤဃီၤဒံးဘၣ်, ဒီးယသုးလီၤသုးကျဲလၢဝ့ၢ်အဂၤတဖျၢၣ်, ဒီးယဒုးသ့ၣ်ညါဝဲဒၣ်အီၤလၢ ခီဖျိလၢယန့ၢ်ဘၣ်တၢ်မၤဒီးယကဘၣ်စးထီၣ်ဝဲဒၣ်တၢ်မၤအဃိန့ၣ်, ယလဲၤလၢအဝဲအတၢ်ဖျီတသ့ဘၣ်. အဝဲအသးဒိၣ်ထီၣ်ယၤဖးဒိၣ်ဖိညါ, ဘၣ်ဆၣ်ဒီးတစိၢ်ဖိလီၤန့ၣ်နီၤ အသးလီၤစၢ်ဒီးအနၢ်ပၢၢ်ဝဲဒၣ်နီၤ. ဒီးယတတဲစ့ၢ်ကီးတၢ်ဂၤနီတမံၤဘၣ်, ယဟးထီၣ်ဝဲဒၣ်လၢဝ့ၢ်ဖဲန့ၣ်လီၤ. ဒီးယလဲၤအိၣ်ဝဲဒၣ်လၢဝ့ၢ်အသီတဖျၢၣ်, ဒီးယဘၣ်ဝဲဒၣ်သးတၢ်တူၢ်ဘၣ်ခီၣ်ဘၣ် depression ဖးဒိၣ်, ယအီၣ်တဝ့ၢ်ဘၣ် ယမံတန့ၢ်ဘၣ်, ဒီးယတၢ်ဆိကမိၣ်ဟဲထီၣ်ဝဲဒၣ်လၢအဝဲ ဘၣ်ကဲထီၣ်ပိာ်ခွါဂၤတၢ်န့ၣ်နီၤ ယသးတမုာ်ဘၣ်နီၤ, ဒီးယတအီၣ်လၢတၢ်အီၣ်သ့ၣ်တဖၣ်ဘၣ်နီၤ, ဒီးယတဆဲးကျၢစ့ၢ်ကီးဝဲဒၣ် ယဟံၣ်ဖိဃီဖိ ယမိၢ်ယပၢ်မ့ၢ်ဂ့ၤ ဒီးယသမူသကိးသ့ၣ်တဖၣ်မ့ၢ်ဂ့ၤလၢၤဘၣ်နီၤ. ဒီးယအိၣ်ဝဲဒၣ်ဒ်န့ၣ်န့ၣ်နီၤ ကအိၣ်ဝဲဒၣ်ဖးယံာ်ညါဒီးယသ့ၣ်ညါဝဲဒၣ်လၢ ယမ့ၢ်တူၢ်ဘၣ်တၢ်ဒ်ဒၣ်လဲာ်န့ၣ်နီၤ တၢ်လၢအကလီၤဆီထီၣ်တအိၣ်နီတမံၤဘၣ်နီၤ. အဃိသတးန့ၣ် ယကျဲးစၢးထုးထီၣ်ကွံာ်ယသးလၢသးတၢ်တူၢ်ဘၣ်ခီၣ်ဘၣ်လၢအဒိၣ်အယိာ်ဝဲအံၤ, ဒီးလၢခံနံၣ်အတီၢ်ပူၤန့ၣ်နီၤ ယအိၣ်ယံၤဝဲဒၣ်ဒီးယဝ့ၢ်ဝဲန့ၣ်လၢ ယထီၣ်ကၠိတပူၤဃီဒီးအီၤ လၢအဝဲဖျီသးဒီးအိၣ်တ့ၢ်ဝဲဒၣ်ဖဲန့ၣ် ဒီး ယစးထီၣ်ဝဲဒၣ်ယတၢ်အိၣ်မူလၢအသီတဝဲ, ဒီးခံနံၣ်ဝံၤအလီၢ်ခံတဝဲန့ၣ်နီၤ ဘၣ်တၢ်ဆှၢကဒါက့ၤယၤတၢ်မၤမူဒါလၢယကစၢ်အခူအဝ့ၢ်လၢအဝဲအိၣ်ဝဲဒၣ်အလီၢ်န့ၣ်လီၤ. ဒီးတၢ်ခဲလၢာ်ခဲဆ့လဲၤသးဘၣ်ဘျီးဘၣ်စးတဝဲ, ဒီးယပာ်လီၤယသးလၢယသးပ့ၤနီၣ်လံ, ဒီးယတသ့ၣ်နီၣ်လၢၤဘၣ် ဒီးယတတူၢ်ဘၣ်လၢၤဘၣ်. ဘၣ်ဆၣ်ဒီးမုၢ်တနံၤတဝဲန့ၣ်နီၤ ယထံၣ်ဝဲဒၣ် text message ဟဲနုာ်ဝဲဒၣ် ဒီးမ့ၢ်ဝဲဒၣ် လီတဲစိနီၣ်ဂံၢ်တဖျၢၣ်လၢယတသ့ၣ်ညါဝဲဒၣ်ဘၣ်, ဒီးမ့ၢ်ဝဲဒၣ်အဝဲအလီတဲစိတဝဲန့ၣ်လီၤ. ခီဖျိလၢအဝဲဒိးန့ၢ်ဘၣ်ဝဲဒၣ်ယလီတဲစိလၢ Facebook တဝဲန့ၣ်လီၤ. ဒီးအဝဲတဲယၤလၢအဝဲအဲၣ်ဒိးထံၣ်ယၤ, ဒီးအဝဲအဲၣ်ဒိးကတိၤတၢ်ဒီးယၤ, အဝဲတထံၣ်ဘၣ်ယၤဖးယံာ်လံ. ဒီးယအၢၣ်လီၤဝဲဒၣ်လၢယကလဲၤထံၣ်အီၤ, ခီဖျိလၢယနာ်ဝဲဒၣ်လၢယတၢ်တူၢ်ဘၣ်လၢအဖီခိၣ်န့ၣ် တအိၣ်လၢၤဝဲဒၣ်ဘၣ်. ဒီးတၢ်တဂီၤန့ၣ်နီၤ ဖဲလၢယထံၣ်ဝဲဒၣ်အီၤနီၤ ပိာ်မုၣ်တဂၤဃီအလီၢ်လီၢ် လၢအမဲာ်သးပှဲၤဒီးတၢ်နံၤကမှံ, အတၢ်ဟူးတၢ်ဂဲၤ အတၢ်စံးကတိၤသ့ၣ်တဖၣ်မ့ၢ်ဒၣ်တၢ်ဒ်အလီၢ်လီၢ်, ဒီး ယတၢ်အဲၣ်ဘၣ်အီၤသ့ၣ်တဖၣ် ပုၢ်ထီၣ်ယွၤလီၤကဒီးဝဲဒၣ်အသီတဘျီ ဒ်အသီဒ်ယထံၣ်အီၤလၢအခီၣ်ထံးအသိးန့ၣ်လီၤ. ဒီးယတအဲၣ်ဒိးဝဲဒၣ်လၢတၢ်ကမၣ်ဝဲအံၤကဲထီၣ်ဝဲဒၣ်ခံဘျီတဘျီဘၣ်အဃိန့ၣ်, ယကတိၤတၢ်ဒီးအီၤဂ့ၤဂ့ၤဘၣ်ဘၣ် ဒ်သိးလၢတၢ်တကဲထီၣ်ဒီးယၤနီတမံၤဘၣ်. ယပာ်မၤယသးဒ်သိးလၢယတတူၢ်ဘၣ်ဝဲဒၣ်တၢ်နီတမံၤဘၣ်နီၤ. တဘျီတခီၣ်ယဆိကမိၣ်ဝဲဒၣ်နီၤ, ယမ့ၢ်ဃ့အဲၣ်ဘၣ်ဖုးအီၤ တချုးဒ်လၢပှၤအဂၤဃ့အဲၣ်ဒံးအီၤဒီး တချုးဒ်လၢပှၤအဂၤဃ့ဖျီသးဒီးအီၤန့ၣ်နီၤ, မ့ၢ်တၢ်မနုၤကမၣ်ထီၣ်, မ့ၢ်တၢ်မနုၤကကဲထီၣ်သးဒီးမ့ၢ်ပတၢ်အိၣ်မူဒ်ဝဲန့ၣ် ကမၣ်ဝဲဒၣ်သးဒ်လဲၣ်. ဒ်လဲၣ်ဂ့ၤသ့ၣ်န့ၣ် ခဲအံၤဒၣ်ဝဲန့ၣ် အဝဲအိၣ်ဝဲဒၣ်ဒီးဟံၣ်ဖိဃီဖိလၢအမုာ်, ဒီးယဆၢမုၢ်လၢ်လၢအဝဲဒိးန့ၢ်ဘၣ်တၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်န့ၣ်လီၤ. မ့မ့ၢ်ယၤတခီ ယတၢ်အဲၣ်လၢအဝဲအဂီၢ်န့ၣ် ကအိၣ်ဝဲဒၣ်ဒီးယၤတစိၤသးလၢယသးကံၢ်ပူၤဒီး ယကပာ်ခူသူၣ်ဝဲဒၣ်အီၤတစိၤသးဒီးယၤန့ၣ်လီၤ. ဒီပုၢ်ဝဲၢ်, နအဲၣ်ဘၣ်ပှၤတဂၤ, ဘၣ်ဆၣ်ဒီး တၢ်ခွဲးတၢ်ယာ်တအိၣ်လၢနကတဲအီၤမ့ၢ်ဂ့ၤ, တၢ်အိၣ်သးကဲထီၣ်ဒ်မ့ၢ်ဂ့ၤ, နဘၣ်ပာ်ခူသူၣ်ဝဲဒၣ်နတၢ်အဲၣ်တစိၤသးအိၣ်က့ဧါ. လီၤသးဘၣ်ဒိညါနီၤ. အဃိန့ၣ် ကနၣ်ဆိလၢ love story ခဲမုၢ်ဆ့ၣ်ကတဲပၠးအါထီၣ်သုနၢ်ဟူဧါ. မ့မ့ၢ်ဒၣ်လၢ scary story န့ၣ် ကနၣ်လၢမုၢ်ဆါခီတပၤ okay. ကဲ နၤလၢအဂ့ၤ တၢ်ဘျုးပှၤလၢအဃ့ထီၣ် story သ့ၣ်တဖၣ် ဒိကနၣ်, ဒိကနၣ်ဒီး share, subscribe လီၤ okay. Bye bye.